မၤသး အမုၢ်ဂၤနိ, မုၢ်ဂၤနိသ့အီၤတဘၣ်ဒိးနၤ, တဘၣ်ဒိးမး တဘၣ်ဒိးဟဲ နဘၣ်မၤတုၤတုၤလီၤ, က့ၢ်ထံၣ်ဧါ, က့ၢ်ထံၣ်လီၤ, ဘၣ်မၤဒဲတစဲးအပာ်လီၤဃာ်လၢ တၢ်စံးထၢၣ်ပူၤလီၤ ပာ်ဃာ်အီၤလၢယကဲလီၤခါ, တၢ်ဂိၢ်ခါ, လၢတၢ်ဂိၢ်ခါကီး, ဘၣ်ချီထံချီမး ဘၣ်စုၣ်လီၤဘဲစဲးလီၤ ပ့ၤနုာ်လီၤဃာ်တဘိတဘိတဘိ, ဘၣ်စုၣ်ဃာ်တစဲးဖိတဲ, စုၣ်ချီကိၢ်မးလီၤဃာ်တစဲး, စးဒီးပာ်အီၤတမံၤလီၤဒိးမတၤဒုမတၤဒုန့ၣ် စးန့ၣ် နမၤစးနၤ, ဝံၤ အဂံၢ်ဟးဝါဘီၣ်ဘီၣ်ဘီၣ် အဝံၤမး, တဘၣ်တဘၣ်, နဘၣ်သူၣ်န့ၣ် နဘၣ်သူၣ်တုၤတုၤလီၤ လိာ်ကွံာ်ထီထီ, အဝံၤတုၤလီၤမး, ထီန့ၣ်ဘျီပှၢ်ထီၣ်ကွံာ်လီၤ, အဝဲဒၣ်နခံခိၣ်လီၤ လွံၢ်ခိၣ်ယဲၢ်ခိၣ်တမီ, လွံၢ်ခိၣ်ယဲၢ်ခိၣ်တမီန့ၣ်, စးနၤလီၤဝဲ, နီၣ်ဝံၤ, ဝံၤကိးမီဒဲးလၢ, ဝ့ၢ် ဟံၣ်ဖိလံဒီး ယၤန့ၣ်ကိၢ်တဂ့ၤ, ယၤန့ၣ်ဘၣ်ယိၣ်တဂ့ၤ, ဟီကူၣ်လီၤဒီးနၤ, ဆီဖါကီၢ်တဘ့ၣ်န့ၣ် လၢတၢ်ဖီလာ်န့ၣ် ဆီဖါကီၢ် ဆီဖါကီၢ်, တၢ်မုၢ်တၢ်ဘိ တၢ်စူၤဝဲမဟါတထံၣ်, ကိၢ်စူၤမဟါတထံၣ် မၤသးဝဲကတၢၢ်ထီၣ်ကဒါရၣ်ဒီး မုၢ်တၢ်တခိၣ်အံၤ ဟဲကၠီၤပ့ၢ်ထီၣ်ဒီးဂိၢ်, မ့ၢ်ကအီၣ်ဘၣ်ဒီးမၤဒိးဘၣ်လီၤ, အီၣ်တၢ်ဒီးအီၣ်တဘျုးပစၢ်လံက့, ဒ်လၢတက့ၢ်ခါအံၤ ပှၤဝဲအီၣ်ဒီးဝဲတၢ် မၤတဖီဒီး မၤဘၣ်ဝဲ, မၤဘၣ်ဝဲခွါဒိၣ်, အံၤဖီဃဲခိၣ်, မ့ၢ်ကန့ၢ်အချံတတိၢ်ခံတိၢ်ယၤမး, ကၠိတမံၤ, ဝဲ, သဲးတၢ်ဖျိ သဲးတၢ်ဖျိ, အိၣ်လၢအမဲရကၤထံၣ်အသူၣ်ဘၣ် အဝဲလၢအဖျိအီၤ မုၢ်ဂၤနိရံကလဲၤဆါတၢ်ဒိးလီၤ, သ့လီၤတၢ်ဒိးအိၣ်ကဘၣ်လဲၤဆါလီၤသ့ၣ်ညါဒုး, အမၤဟးဆါလၢ, မ့ၢ်ဧါ, ဒီးယနၣ်ရံၣ်ဘၣ်လၢကဘၣ်လဲၤတၢ်မၤလီၤမး, ချုးလၢဝဲလဲၣ် အဆါခဲအီၤကီးဒီး ဘဲထံၣ်ဘၣ်အံၤ ဘဲထံၣ်ဘၣ်အံၤ ခိၣ်သၣ်ကတိၤပြးအံၤနီၤ, လီၤတံၢ် ကၢ်သိးတၢၢ်ဃံသးသ့ၣ်တဖၣ်န့ၣ် တၢၢ်သ့ၣ်တဖၣ်န့ၣ် ဝဲဒၣ်ကတီၤဃာ်တၢ်အီၣ်လၢတၢ်ကိၢ်ခါ, လၢတၢ်စူၤခါအီၣ်ဝဲဒီးစူၤ, ဒီပုၢ်ဝဲၢ်လၢမ့ၢ်ဘၣ်သးအီၣ်တဘၣ်ခါဒီးမး, အအံၤနဖှံလီၤဃာ်ဝဲ, နဖှံလီၤဃာ်ဝဲ တစိၢ်ဖိမီၢ်ဟဲထီၣ်ဖးထီၣ်တုၤတုၤန့ၣ် နထဲးန့ၣ်လီၤ, တဘၣ်ခါအံၤ တနံၣ်န့ၣ် တယီၤဝဲလဲၣ် တနံၣ်ဝဲလဲၣ်, နအီၣ်ဘၣ်သၢဘျီလွံၢ်လီၤညါ, တၢ်ချံညါက့ နသူၣ်န့ၢ်ဒံးကတဲ အဝဲမဲထီၣ်လွံၢ်လီၤ တဘၣ်ခါ, မ့ၢ်ပှၤအံၤ တုၤလၢလါ November October November, November န့ၣ်နီၤသ့ဒံး တၢ်မ့ၢ်ချံန့ၣ် နသူၣ်န့ၢ်ဒီးမး သူၣ်ထဲးန့ၢ် သူၣ်ထဲးန့ၢ်ဘျီပာ်ဃာ်လၢ ယကဲဒၢပူၤန့ၣ် နအီၣ်ဘၣ် တၢ်နါ မိၢ်န့ၢ် မိၢ်န့ၢ် မိၢ်န့ၢ်သ့ဘၣ်တၢ်ဒိးလံ, ဖးန့ၢ်အီၤခီဒိးတၢ်ဂီၤလၢ ဆီဖါကီၢ်ဖဲန့ၣ် မုၢ်ဂီၤယလံၣ်ဖိဒုး ဟဲဖဲအံၤလီၤမးလံမး, ကနၣ်လီၤဝဲ ကနၣ်လီၤ, ပဖိလံၤဖိကမဲာ်ဆံစိဆံ ပတြၢၤစၢ်ယွၤ တကွံခိၣ်အံၤတဘၣ်လီၤနီတဘျီလဲၣ်, သူၣ်အီၤတကွံခါအံၤ, ပှၤတဲဝဲလၢ အမူတၢ်အံၤ စနိဝဲၢ်ဒီး အဝဲဟဲထီၣ်ကဒါအံၤကွၢ်ဝဲဒၣ်, ယသူၣ်လီၤခဲမဟိန့ၣ်မ့ၢ်ကထီၣ်န့ၣ်ယၤဒီး မ့ၢ်ထီၣ်ဘၣ်ဒီး အိၣ်ဒၣ်ပှၤကးဝါကီလဲၣ်, ဘျိဘျ့ ဘျိဘျ့ ဘျိဘျ့, အဒံတၢ်ဒီး အီၣ်ဘၣ်လၢၤဘၣ် သ့ၣ်ညါဒံတၢ်ဝဲၢ်လံ လၢဝဲတၢ်ဒီး, အီၣ်ဘၣ်လၢတမုၢ်တကိးဟဲဟ့ၣ်အီၣ်က့ၤ, တမုၢ်တကိးဟဲဟ့ၣ်အီၣ်ဒီးအီၣ်ခါန့ၣ်က့လဲၣ်, မ့ၢ်ညါဒီး ဝံၤဝံၤဝဲ, မုၢ်ဂၤနိရံကချီထံချီလီၤ, မုၢ်ဂၤနိရံကချီထံချီလီၤ တဲဝဲဒၣ် မုၢ်ဂၤနိရံ, ပှၤမ့ၢ်အိးထီၣ်ကဲဘၣ်ယၤ, ပှၤတဂၤ မ့ၢ်အိးထီၣ်ကဲဘၣ်ယဲ, ဘၣ်ကၠီၣ်မးမိၢ်ကဒီးဝဲ အလဲၤသးလၢဘၣ်ကၠီၣ်မး, လဲၤသးလၢမဟါန့ၣ် မူခိၣ်စူၤန့ၣ် ဘၣ်ကၠီၣ်အဃိန့ၣ်, အတၢ်မ့ၢ်စံး အလၢာ်ဆံၣ်ဖိတဆံၣ်, ဆီအံၣ်ဆီဆံၣ်ဒီးကလါ ဆီဒံၣ်ဆီဖိ ဆီအံၣ်ဆီဆံၣ်. လၢဟံၣ်လီၢ်ခံ တချုးလဲၤတၢ်မၤဘၣ်ဒိလၢကွဲတၢ်ဂီၤတစဲးဖိ, တချုးလဲၤလၢတၢ်မၤဒိလၢကွဲတၢ်ဂီၤတစဲးဖိ, မုၢ်နၤနိရံသ့လီၤတၢ်လံ, မုၢ်နၤနိရံ မုၢ်နၤနိရံ. မုၢ်နၤနိရံ ဖဲလဲၣ်ကွၢ်လၢပျၢၤ မုၢ်နၤနိရံ, နၤတဂၤအံၤ, ကဲ ဒီပုၢ်ဒီဝဲၢ်သ့ၣ် မၤပှဲၤလီၤနီၤ, မုၢ်နၤနိရံသ့တၢ်ဒိးပၠးသုပှဲၤလီၤနီၤ, ပထံၣ်အသးလၢတၢ်မူလၢခံဘ့ၣ်နီၤ တၢ်ဘျုးလီၤနီၤ, ကဆူၣ်ဂ့ၤကိးဂၤဒဲးနီၤ, ပဝဲဒၣ်ပြးလီၤယၤ.